တၢ်ဆိ စံးဘျုးက့ၤကစၢ်ဘျုးဖှိၣ်ဒိၣ်မး, ကစၢ်တဒုးအိၣ်ဘှံးဒံးယၤဘၣ်, ဒီးပထံၣ်လီၤဘၣ်ကဒီးပသးအသီတဘျီဒီး ယွၤပှၤဂီၢ်မုၢ် လၢပကဆိကမိၣ်ဒံးစ့ၢ်ကီးကစၢ်ကလုၢ်ကထါ အတၢ်မ့ၢ်တၢ်သ့ၣ်တဖၣ်အဃိလီၤ. ဘၣ်မနုၤအဃိလဲၣ်န့ၣ် ဖဲအိၣ်ဘှံးအထီၣ်, အိၣ်ဘှံးအထီၣ် ကဘၣ်ဝဲဒၣ်ဟါခီလီ 5 နၣ်ရံၣ်ဃၣ်ဃၣ်, ယဆိကမိၣ်လၢကစၢ်ယွၤဒုးအိၣ်ဘှံးယၤလံ. ပလဲၤလၢလိတ်သိၣ် ဒီးလၢလိတ်သိၣ် ဘၣ်ခီပှၤကိးဝဲဒၣ်လၢဘိၣ်ကလ့, ဘိၣ်ကလ့သဝီန့ၣ် မၢလီၤပှၤလၢပကလဲၤမံတနၤဒီးသိၣ်လိကစၢ်ယွၤကလုၢ်ကထါဒီးပလဲၤ တၢ်ကလီၤတခါန့ၣ် ပၢ်ထီအံၤလီၤ. တၢ်ကလီၤ ပဆိုင်ကယ်ဟးဂီၤ, တၢ်ကလီၤ ဆိုင်ကယ် အ brake ဟးဂီၤ, အ gear ဟးဂီၤ, တၢ်ဟးဂီၤခဲလၢာ်, တၢ်ကလီၤလၢလီၤ တၢ်ကလီၤလၢကၠၢ်, ဒီးမၤတဘၣ်လၢၤဘၣ်, လီၤရူၤရူၤလီၤ, လီၤရူၤရူၤလီၤ. အဝဲန့ၣ်ပစံးထီၣ်ပတြၢၤဒၣ်ကစၢ်ယွၤလီၤ. ဟါလ့လူယၤ. တၢ်လၢဟါလ့လူယၤတဖျၢၣ်န့ၣ် အစိကမီၤကဒိၣ်မး. ဟါလ့လူယၤ, ပတဲချုးဒီးဟါလ့လူယၤလီၤ. တၢ်ဂၤပတဲတချုးလၢၤဘၣ်, ပပှၤလီၤပခံခံဂၤ အသီအပ့ၢ် 10 န့ၣ် ပကဘၣ်ကွံာ်လၢယပၤန့ၣ် ပကွံာ်တန့ၢ်လၢၤဘၣ်, အလီၢ်န့ၣ်ဆူၣ်တလၢလံ. အိၣ်လီၤပမၤလီၤဟါလ့လူယၤဝံၤဒီး ပဒွးအီၤလီၤ ကွၢ်ဖဲတၢ်ဘၣ်ကစၢ်အသးလီၤ လၢပသးအိၣ်လီၤဒ်န့ၣ်လီၤ. ဘၣ်ဆၣ်ကစၢ်ယွၤအသးတတူာ်ဘၣ်ဘၣ်, ကတဲာ်ကတီၤန့ၢ်ပှၤ ကျဲတၢ်လီၤဆၢၣ်ဖိအိၣ်ဝဲဒၣ်, ကျဲဖိမၤလီၤဆၢၣ်တၢ် ထံလီၤဆူအလီၢ်, လီၤဆၢၣ်ဖိကအိၣ်ဝဲတထါဘျဲၣ်ဘျဲၣ်ဖိတခါန့ၣ် လၢအကိးညါပူၤန့ၣ် မဲာ်သ့ၣ်တဖၣ်န့ၣ် ကၢတံၢ်ဂၤသးအပှဲၤဒီး ပဆိုင်ကယ်ဘီးလီၤတဲာ်န့ၢ်ပှၤလၢဖဲန့ၣ်ဒီး အိၣ်တ့ၢ်န့ၢ်ပှၤ, ကစၢ်ယွၤအဘျုးအဖှိၣ်လီၤ. အသီမ့ၢ်န့ၣ် အသီဆဲးဘ့ၣ်, အသီဆဲးဘ့ၣ်ယကွၢ်က့ၤန့ၣ်, အသီဆဲးဘ့ၣ်န့ၣ် ယကွၢ်လီၤတၢ်ဖးလၢ်တခါ ဖးဒိၣ်အံၤလီၤ ဖးထီအံၤလီၤ. ဒ်လဲၣ်ဒ်လဲၣ်အံၤ ဘၣ်မၤအံၤတသးခုကစၢ်အိၣ်တ့ၢ်ဒ်ဆဲးဘ့ၣ်လၢယဂီၢ်, ဆဲးဘ့ၣ်ဖိဒ်နီၤ. နီၢ်နီၢ်ဒ်တၢ်အိၣ်မူလၢပအိၣ်မူဝဲတမ့ၢ်ပတၢ်ဘၣ်, မ့ၢ်ဒၣ်ကစၢ်ယွၤအတၢ်အိၣ်မူလၢကစၢ်ယွၤဟ့ၣ်ပှၤအဃိဒီးပအိၣ်မူဘၣ်လီၤမး, အဃိန့ၣ်မ့ၢ်ဒၣ်လၢအဂီၢ်လီၤ. အဃိတနံၤညါအံၤ လၢတနံၤညါအံၤယဂီၢ် ကစၢ်ယွၤအကလုၢ်ကထါလၢပကဒုးသ့ၣ်နီၣ်လီၤပသးဒ်မ့ၢ်ဝဲဒၣ် ဒ်ပှၤပၢၤလီၢ်ဆ့ၣ်နီၤ ပသရၣ်ဟ့ၣ်တၢ်ဖးဖျါဝဲဒၣ်တလီၤ. ယိၤဟၣ် 15 အဆၢဖိ 8 နီၤ, လီၤလီၤဆီဆီလၢယဂီၢ် လၢယဂီၢ်လီၤမးနီၤ. ဘၣ်ဆၣ်တၢ်မ့ၢ်အိၣ်ဒီးဟံးန့ၢ်သကွဲးဒီးယၤသ့, တၢ်မ့ၢ်တအိၣ်ဒီးဒ်တၢ်ဘၣ်ပသးအသိးလီၤ. ကစၢ်ယွၤဟ့ၣ်ပှၤတၢ်ပျဲလၢလၢပှဲၤပှဲၤလီၤ. တမ့ၢ်ယတဲလၢတၢ်ဝဲအံၤဒ်အံၤဒ်အံၤအဃိဒီး ပကဘၣ်အိၣ်မူထွဲဒ်အံၤဘၣ်, လၢယဂီၢ်ဒ်မ့ၢ် ဘၣ်ဆၣ်လၢယွၤပှၤဂီၢ်မုၢ်အဂီၢ်ဒ်ကမ့ၢ်ဒၣ်ဝဲဒ်ကစၢ်ယွၤထိးဘၣ်အသးအသိးလီၤမးနီၤ. ဘၣ်မနုၤလဲၣ် ကစၢ်ယွၤ ကစၢ်ခရံာ်နီၢ်ကစၢ်ဒၣ်ဝဲသိၣ်လိပှၤလၢ ပကဘၣ်ဃ့ဘါထုကဖၣ်တၢ်လၢကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤန့ၣ် ကိးလၢတနံၤန့ၣ် တအဲၣ်ဒိးတဲဝဲလၢနီၢ်ခိတၢ်အီၣ်ဘၣ်, ဒီးတဲဝဲလၢတနံၤဘၣ်တနံၤ ကစၢ်ယွၤကအီၣ်ဃိဒီးန့ၢ်ပှၤ နီၢ်သး ပကဘၣ်လဲၤတၢ်ဒ်လဲၣ်နီၤ. အဝဲအံၤန့ၣ် မ့မ့ၢ်နီၢ်ခိတၢ်အီၣ်န့ၣ် နမ့ၢ်တဃ့ဘါထုကဖၣ်နာ်က့ နတလီၤဒိအီၤဘၣ်, ကစၢ်ယွၤကတဲာ်ကတီၤအံၤနၤကိးဂၤဒဲးလီၤနီၤ. မ့မ့ၢ်နီၢ်သးတၢ်အီၣ်တခါဒုး အဲၣ်ဒိးတဲဝဲဒၣ်လၢ နတဃ့ဘါထုကဖၣ်တၢ်ဒုး, နတဃ့ဘါထုကဖၣ်တၢ်ဒုး ကစၢ်ယွၤတဒုးထံၣ်နၤဘၣ်, နီၢ်သးအတၢ်အီၣ်န့ၣ်နီၤ. အဃိန့ၣ် လံာ်စီဆှံဖိတဆၢလၢပဖးအီၤမုာ်ဒီးပဖးတ့ၢ်မၤအီၤ ယဆိကမိၣ်လၢပကနၢ်ဟူအီၤခဲအံၤဒီးခဲအံၤလီၤ. ယိၤဟၣ် 15 အဆၢဖိ 8 န့ၣ်တဲဝဲဒၣ် လၢသုသၣ်ထီၣ်အါမးအဃိ, လၢသုသၣ်ထီၣ်အါမးအဃိ, ယပၢ်အလၤကပီၤအိၣ်ဖျါထီၣ် ဒီးသုကကဲထီၣ်ယပျဲၢ်ယဘီၣ်လီၤ. ယဲလၢညါခီယဆိကမိၣ် ပှၤတဂၤန့ၣ် ကကဲထီၣ်အပျဲၢ်အဘီၣ်အဂီၢ်န့ၣ် လဲၤဒီးဒိးစူၣ်ဒိးဘျၢတၢ်ဒီးကဲထီၣ်အပျဲၢ်အဘီၣ်လီၤ. ယဆိကမိၣ်ဒ်န့ၣ်လီၤ. အိၣ် ယဒိၣ်ထီၣ်တစဲးဘၣ် ယဆိကမိၣ်လၢ ပှၤမၤတၢ်သးခုကစီၣ်သ့ၣ်တဖၣ်ဒ်မ့ၢ်ဝဲဒၣ်အပျဲၢ်အဘီၣ်လီၤ. မၤတၢ်သးခုကစီၣ်အါမးသ့ၣ်တဖၣ်ဒ်မ့ၢ်ဝဲဒၣ်အပျဲၢ်အဘီၣ်. ဘၣ်ဆၣ်တဂီၤညါအံၤ ကစၢ်ယွၤသိၣ်လိယၤထံထံဆးဆးလၢ 2 နၣ်ရံၣ် 3 နၣ်ရံၣ်ဆၢကတီၢ်န့ၣ် တဲဝဲဒၣ် နမ့ၢ်သၣ်ထီၣ်အါမးဒီးယပၢ်အလၤကပီၤမ့ၢ်အိၣ်ဖျါမး သုကကဲထီၣ်ယပျဲၢ်ယဘီၣ်, အဝဲအံၤလၢကစၢ်ယွၤအ ဆုတောင်း, လၢပဝဲပ ဆုတောင်း ဒ်ပကဲထီၣ်အပျဲၢ်အဘီၣ် ဒ်လဲၣ်အပုံစံဒ် တဲတသ့ဘၣ်, ကွၢ်ဒ်ပဆိကမိၣ်သိးပတဲသ့လီၤ. ဘၣ်ဆၣ်တဂီၤညါအံၤလၢယဂီၢ် ကစၢ်ယွၤအ ဆုတောင်း လၢကစၢ်ယွၤတဲယၤလၢတနံၤညါအံၤ ယကဘၣ်ဟ့ၣ်ခီဟ့ၣ်နီၤတၢ် အိၣ်သၢတီၤအဂီၢ်ဒ်န့ၣ် အဝဲဒၣ်အဆိကတၢၢ်တတီၤဘၣ်နီၤ. အဲၣ်ဒိးတဲဝဲဒၣ်လၢ လဲၤဒီး လၢသုသၣ်ထီၣ်အါမးအဃိ, လၢသုသၣ်ထီၣ်အါမးအဃိ ပၢ်အလၤကပီၤအိၣ်ဖျါ, ဒီးသုကကဲထီၣ်ယပျဲၢ်ယဘီၣ်. မ့ၢ်စံးဒ်န့ၣ် ယက့ၤဆိကမိၣ်လီၤက့ၤယသး, မ့ၢ်ယတကဲဒံးအပျဲၢ်အဘီၣ်လၢကစၢ်ယွၤသးမးဒီး အဃိန့ၣ်ပာ်မူဒံးယၤသီဆဲးဘ့ၣ်ဖိမ့ၢ်နီၤ. ယဆိကမိၣ်လီၤသးလၢယမ့ၢ်အပျဲၢ်အဘီၣ်ဖးဒိၣ်တဂၤ, တမ့ၢ်ဘၣ်, တမ့ၢ်ဘၣ်. ကစၢ်ယွၤဒုးသ့ၣ်နါယၤအဃိန့ၣ် သးကကိးက့ၤယၤန့ၣ် တကိးဝဲဒံးဘၣ်, တကိးဝဲဒံးဘၣ်. ပာ်တ့ၢ်န့ၢ်ယၤဟီၣ်ခိၣ်ဖိဆဲးဘ့ၣ်စၢ်ဖိ လၢယကဘၣ်မၤယသးခုကစီၣ်. ဘၣ်မနုၤအဃိလဲၣ်, ယသၣ်ထီၣ်မးတအါဒံးန့ၣ် ပတဲဒီး လၢသုသၣ်ထီၣ်အါမးအဃိ, လၢသုသၣ်ထီၣ်အါမးအဃိ. အဃိတနံၤညါအံၤ ပကဆိကမိၣ်သကိးတၢ်ဂ့ၢ်ဖိလၢဘၣ်ဃးဒီး အန့ၣ် အပျဲၢ်အဘီၣ်လၢကစၢ်ဒုးကဲထီၣ်နီၤ, အပျဲၢ်အဘီၣ်လၢကစၢ်ဒုးကဲထီၣ် မ့ၢ်အပျဲၢ်အဘီၣ်ဒ်လဲၣ်န့ၣ်လီၤ. ပဖးထဲအံၤဒီးပနၢ်ပၢၢ်သ့လီၤမး, အဃိန့ၣ်တဲဝဲဒၣ်လၢတၢ်ထီၣ်အါမးအဃိလီၤနီၤ. အဃိန့ၣ်တၢ်လၢပကတၢ်ထီၣ်အဂီၢ်န့ၣ် တၢ်လၢပကတၢ်ထီၣ်အဂီၢ်န့ၣ် အလီၢ်ကဒိၣ်မးလၢပကဘၣ်လဲၤဒီးအုၣ်သံဝံၤမးနီၤ. ပတလဲၤအုၣ်သံဒ် ပတမဲထီၣ်, ပတမဲထီၣ်ဒီးပတကဲထီၣ်အထူၣ်ဒီးပတၢ်ထီၣ်တသ့စ့ၢ်ကီးဘၣ်နီၤ. အခီပညီ ပထူၣ်လၢအလီၢ်လံၤဝဲအံၤန့ၣ် မ့ၢ်ဝဲဒၣ် တၢ်ဒဲးဘးဖိအချံ ဒီးတၢ်ဒဲးဘးအထူၣ် ဒီးပတၢ်ထီၣ်ဒၣ်ထဲတၢ်ဒဲးဘးလီၤမးနီၤ. ဘၣ်ဆၣ်အဃိန့ၣ် ပှၤကိးပှၤလၢအပျဲၢ်အဘီၣ်တသ့ဘၣ်. မ့မ့ၢ်ကစၢ်ခရံာ်အီၤန့ၣ် တၢ်လီဝဲလၢပကမ့ၢ်အပျဲၢ်ဘီၣ် ပှၤတၢ်ဒဲးဘးဖိန့ၣ် တနံၤဘၣ်တနံၤန့ၣ် အဝဲတၢ်ထီၣ်တၢ် တၢ်ဒဲးဘးအတၢ်သ့ၣ်တဖၣ်အါမးလီၤန့ၣ် နကွၢ်တၢ်ဒဲးဘးအတၢ်သ့ၣ်တဖၣ် ပှဲၤ ယၤယနီၢ်ကစၢ်ဒၣ်ယဲမ့ၢ်ဂ့ၤမးနီၤ တဂၤတဂၤန့ၣ်နီၤ. ဘၣ်ဆၣ်တုၤမ့ၢ်ပမၤန့ၢ်တၢ်သးခုကစီၣ်အချံ, တၢ်သးခုကစီၣ်အချံလၢအမ့ၢ်ဝဲဒၣ် တၢ်သးခုကစီၣ်အကလုၢ်ကထါအမ့ၢ်တၢ်သ့ၣ်တဖၣ်တဘျီဃီဒီး ပဆီတလဲပတၢ်အိၣ်မူတဘျီဃီန့ၣ် အဲၣ်ဒိးတဲဝဲဒၣ်လၢတၢ်ထီၣ် ပကတၢ်ထီၣ်အဂီၢ်န့ၣ် အဆိကတၢၢ်န့ၣ် ပကဘၣ်မ့ၢ်ဝဲဒၣ်တၢ်ချံ ပဘၣ်ဆီတလဲဝံၤပချံ ဒီးပကတၢ်ထီၣ် ပကကဲထီၣ်တၢ် ပကအုၣ်သံဝံၤမးဒီး ပကကဲထီၣ်တၢ်ထူၣ်ဝံၤမးဒီး ပတၢ်ထီၣ်ကသ့လီၤ. အဃိသတးဒီးလၢပတၢ်ချံဖိဝဲအံၤ ကလဲၤလီၤဒီးအုၣ်သံဝဲဒၣ်အဂီၢ်န့ၣ် တၢ်လၢပတဲလီၤလၢကလဲၤလီၤအုၣ်သံအပတီၢ်ဖိဝဲအံၤန့ၣ် ပတဲညီညီဖိလီၤနီၤ, ဘၣ်ဆၣ်ပကမၤထွဲတညီဘၣ်နီၤ. ကစၢ်ယွၤမ့ၢ်တဟ့ၣ်ပှၤတၢ်ဂံၢ်တၢ်ဘါ ပအုၣ်သံတန့ၢ်ဘၣ်, ပအုၣ်သံတမုာ်ဘၣ်. ဝဲတဂၤတဂၤပအဲၣ်ဒိးအိၣ်ဒၣ်ဒ်သိးပတၢ်ဖိအဆင်ပြေတဲလီၤ ပအုၣ်သံတပျီၢ်ဘၣ်. ပကကိး ပကတဲဒ်လဲၣ် တၢ်အုၣ်သံစံးတၢ်န့ၣ် ခီပညီတၢ်ညိကွံာ်တၢ်မ့ၢ်နီၤ, တၢ်ညိကွံာ်တၢ် တၢ်လၢတၢ်ညိကွံာ် ပစံးတၢ်ဒ် နအိၣ်နပၣ်ကၣ်ဖိမ့ၢ်အိၣ်လီၤတဖျၢၣ်ဖိန့ၣ် ဒီးတၢ်ကိၢ်ဆူၣ်ထဲအံၤန့ၣ် ဘၣ်ဆၣ် နမ့ၢ်ကိးပှၤတဂၤန့ၣ် ဒ်လဲၣ်ဒ်လဲၣ် နကဘၣ်ဟ့ၣ်အီၤနပၣ်ကၣ်လီၤ. နပ့ၢ်ပိာ်ဖိမ့ၢ်အိၣ်တဖျၢၣ် တၢ်ဃးမ့ၢ်အ့ၣ်အါထဲလဲၣ်ဘၣ်ဆၣ် နမ့ၢ်ကိးပှၤတဂၤဂၤန့ၣ် နကဘၣ်ဟ့ၣ်အီၤနပ့ၢ်ပိာ်လီၤ. နၤဒုး တၢ်ဃးကအ့ၣ်နၤလီၤ. နၤဒုး တၢ်ကကိၢ်နၤလီၤမ့ၢ်နီၤ. တၢ်ဝဲအံၤန့ၣ် တၢ်အုၣ်သံသ့ၣ်တဖၣ်န့ၣ်မ့ၢ်နီၤ. ကစၢ်ယွၤမ့ၢ်တဟ့ၣ်ပှၤတၢ်ဂံၢ်တၢ်ဘါန့ၣ် ပမၤတန့ၢ်ဘၣ်, ပမၤတညီဘၣ်. အခီပညီ ယနီၢ်ကစၢ်ဒၣ်နာ်က့ တနံၤညါအံၤ ကစၢ်ယွၤသိၣ်ယၤ နတတၢ်ထီၣ်ဒ်အါအါအဃိန့ၣ် ယတအိၣ်ဒုးအိၣ်ဘှံးဒံးနၤဘၣ်. အဃိဒီး ယခံစားဘၣ်လက်တွေ့လီၤ. အဃိ ဒ်သိးပကတၢ်ထီၣ်အဂီၢ်န့ၣ် တၢ်ချံဖိတုၤပမၤန့ၢ်အီၤဝံၤဒီး တၢ်ချံဖိကလီၤဒီးအုၣ်သးအဂီၢ်ဒ်န့ၣ် ပကဆိကမိၣ်တၢ်ဂ့ၢ်ဖိကအိၣ်ဝဲဒၣ် အါမံၤအကျါန့ၣ် တၢ်ဂ့ၢ်ဖိလွံၢ်ဘီဖိလီၤမ့ၢ်နီၤ. တၢ်ဂ့ၢ်ဖုၣ်ကိာ်ဖိလီၤ. တၢတဘီန့ၣ် အဘၣ်ဃးဒီးဟီၣ်ခိၣ်နီၤ. ဟီၣ်ခိၣ်ဒ်ကစၢ်ခရံာ်ပာ်ဖျါဝဲဒၣ်လၢ မးသဲအဆၢဒိၣ် 13 အဆၢဖိ 4 တုၤလၢ 8 အပူၤန့ၣ် ပထံၣ်ဘၣ်ဟီၣ်ခိၣ်အိၣ်ဝဲဒၣ်လွံၢ်မံၤနီၤ. ဟီၣ်ခိၣ်လွံၢ်မံၤအကျါန့ၣ် ဟီၣ်ခိၣ်လၢအတၢ်ထီၣ်န့ၣ်မ့ၢ်ဝဲဒၣ် ဟီၣ်ခိၣ်လၢအကတၢၢ်တမံၤလၢအတဲဝဲဒၣ် ဟီၣ်ခိၣ်လၢအညၣ်ဂ့ၤနီၤ, ဟီၣ်ခိၣ်လၢအညၣ်ဂ့ၤ. အဃိန့ၣ် ပကအုၣ်သံအဂီၢ်န့ၣ် အလီၢ်အိၣ်စ့ၢ်ကီးလၢပကဘၣ်အုၣ်သံဝဲဒၣ်လၢ ဟီၣ်ခိၣ်လၢအညၣ်ဂ့ၤအဖီခိၣ် အဝဲန့ၣ်မ့ၢ်စ့ၢ်ကီးတၢ်တၢတမံၤလၢတၢ်အကါဒိၣ်လီၤ. ပအဲၣ်ဒိးအုၣ်သံ, ယကတၢ်ထီၣ်အဂီၢ် ယကအုၣ်သံလီၤဘၣ်ဆၣ် ပမ့ၢ်လဲၤအုၣ်သံလၢဟီၣ်ခိၣ်လၢတၢ်ဆူၣ်တၢ်မဲအါအဖီခိၣ်ဒီး ပကအုၣ်သံတသ့, ပကမဲထီၣ်တၢ်လီၤ ပတၢ်ထီၣ်တသ့စ့ၢ်ကီးဘၣ်. ပမ့ၢ်လဲၤအုၣ်သံလၢ ဟီၣ်ခိၣ်လၢလၢၢ်အါဒီးဟီၣ်ခိၣ်စၢ်အဖီခိၣ်စ့ၢ်ကီးဒီး ပကမဲထီၣ်ဒီးမီကိၣ်ဖိဒီး ပကလီၤနွံက့ၤစ့ၢ်ကီးလီၤ. အလီၢ်အိၣ်ဒိၣ်မးလၢတၢ်အုၣ်သံစ့ၢ်ကီး တၢ်အလီၢ် တၢ်အလီၢ်မ့ၢ်နီၤ. ပကဘၣ်အုၣ်သံလၢတၢ်အလီၢ်ဘၣ်. အဝဲတနံၤညါအံၤ ပမၤတသ့နီတခါဘၣ်, ပနၢ်ပၢၢ်တသ့နီတခါဘၣ်. ကစၢ်ယွၤကလုၢ်ကထါန့ၣ် အိၣ်ဒၣ်မ့ၢ်တဲဝဲဒီး ပကဘၣ်မၤထွဲလီၤ. ပမ့ၢ်ပှၤ ပတဲလီၤပသးလၢပမ့ၢ်ပှၤလၢအနာ်ပကစၢ်အဃိန့ၣ် ကစၢ်ယွၤကလုၢ်ကထါမ့ၢ်တဲဝဲလဲၤဒီးတၢ်ထီၣ်န့ၣ် တလိၣ်ပတဲအါလၢတၢ်ထီၣ်တမ့ၢ် အိၣ်ဒၣ်ပကဘၣ်လဲၤဒီးတၢ်ထီၣ်အါမး. အဃိန့ၣ် ပကဘၣ်ဃုကျဲလၢ ပကဘၣ်တၢ်ထီၣ်အဂီၢ် တၢ်လိၣ်ဒီးပှၤသ့ၣ်တဖၣ် ကစၢ် ပကဘၣ်ဃ့တၢ်ဂံၢ်တၢ်ဘါလၢကစၢ် ကမၤစၢၤပှၤအဂီၢ်လီၤမ့ၢ်နီၤ. အဝဲန့ၣ်လၢဟီၣ်ခိၣ်, နမ့ၢ်အဲၣ်ဒိးအုၣ်သံဘၣ်ဆၣ် နကဘၣ်အုၣ်သံလၢဟီၣ်ခိၣ်လၢအမ့ၢ်ဝဲဒၣ်ဟီၣ်ခိၣ်လၢအဂ့ၤ, ဟီၣ်ခိၣ်လၢအဂ့ၤ ခီပညီနဘၣ်အးလီၤနတၢ်အိၣ်မူလၢကစၢ်ယွၤစုပူၤလီၤ. ယိၤဟၣ်အဆၢ 15 လၢအဖီခိၣ်န့ၣ် တဲဝဲဒၣ်လၢယပၢ်မ့ၢ်ဝဲဒၣ် ပှၤပၢၤစပံးကရၢၢ်အဃိဒီး ပှၤလၢဟီၣ်ခိၣ်အဂ့ၤန့ၣ် ပှၤလၢအနၢ်ပၢၢ်အီၤန့ၣ် မ့ၢ်ဒၣ် အူယံာ်မူလီၤ. အဃိန့ၣ် အပၢ်ကစၢ်လၢအမ့ၢ်အူယံာ်မူန့ၣ် ပကဘၣ်ဒိအးလီၤ ပတၢ်ချံလၢအဝဲစုပူၤ ဒီးပကမဲထီၣ်ဘၣ်လၢဟီၣ်ခိၣ်အဂ့ၤ, ဒီးပတၢ်ထီၣ်ကသ့နီၤ. ဒီးတနံၤညါအံၤ ပှၤခရံာ်ဖိအါဂၤတနီၤနီၤဒီးအုၣ်သံဝဲဒၣ်ဒိၣ်မးလီၤ. ဘၣ်ဆၣ်အုၣ်သံလၢဟီၣ်ခိၣ်ဒ်လဲၣ်အဖီခိၣ်လဲၣ်. ဟီၣ်ခိၣ်မ့ၢ်တဘၣ်နအုၣ်သံနာ်က့ နတၢ်ထီၣ်တသ့ဘၣ်မ့ၢ်နီၤ. ခံမံၤတမံၤအံၤန့ၣ် ဘၣ်ဃးဒီး တၢ်ဒိၣ်ထီၣ်မ့ၢ်နီၤ, တၢ်ဒိၣ်ထီၣ်, တၢ်လၢ တၢ်အချံန့ၣ် အဝဲအိၣ်ဒီးအမျိုးလီၤ. တၢ်ချံတနီၤနီၤန့ၣ် 3 နံၣ်ဒီးတၢ်သ့လီၤ, တနီၤနီၤန့ၣ် 1 နံၣ်ဃီဒီးတၢ်သ့လီၤ, တနီၤနီၤဖိယဲန့ၣ် 1 လါဒီးတၢ်သ့လီၤ, အမျိုးအိၣ်ဝဲဒၣ်အမျိုးမျိုးလီၤ. ဒ်န့ၣ်အသိး ဝဲလၢပမ့ၢ် တၢ်ချံလၢအဟဲလၢကစၢ်ယွၤအကလုၢ်ကထါသ့ၣ်တဖၣ်စ့ၢ်ကီး အဝဲ နကဘၣ်ဒိၣ်တုာ်ခိၣ်ပှဲၤမးနီၤ. လီၤဆီဒၣ်တၢ်လၢ 2 ပ့းတရူး အဆၢဒိၣ် 1 အဆၢဖိ 5 တုၤလၢ 7 န့ၣ် ပကထံၣ်ဘၣ်ဝဲဒၣ်ဖဲန့ၣ်နီၤ. 2 ပ့းတရူး အဆၢဒိၣ် 1 အဆၢဖိ 5 တုၤလၢ 7 န့ၣ် အဝဲတဲဝဲဒၣ်လၢ တၢ်နာ်အဖီခိၣ်န့ၣ် ပာ်ဖှိၣ်က့ၤတၢ်ဂ့ၤတၢ်ဝါ, ဒီးလၢတၢ်ဂ့ၤတၢ်ဝါအဖီခိၣ်န့ၣ် တၢ်သ့ၣ်ညါ, ဒီးလၢတၢ်သ့ၣ်ညါအဖီခိၣ်န့ၣ် တၢ်ကိးပသး, ဒီးလၢတၢ်ကိးပသးအဖီခိၣ်န့ၣ် တၢ်ဝံသးစူၤ, ဒီးလၢတၢ်ဝံသးစူၤအဖီခိၣ်န့ၣ် တၢ်ယူးယီၣ်ယွၤ, ဒီးလၢတၢ်ယူးယီၣ်ယွၤအဖီခိၣ်န့ၣ် တၢ်အဲၣ်ပုၢ်အဲၣ်ဝဲၢ်, ဒီးလၢတၢ်အဲၣ်ပုၢ်အဲၣ်ဝဲၢ်အဖီခိၣ်န့ၣ် တၢ်အဲၣ်တၢ်ကွံ, အဝဲန့ၣ်တၢ်ဒိၣ်တုာ်ခိၣ်ပှဲၤ, တၢ်ဒိၣ်တုာ်ခိၣ်ပှဲၤ. ပဝဲ ပမ့ၢ်အိၣ်လီၤလၢ တၢ်နာ်ဒ်လီၤအပတီၢ်န့ၣ် အိၣ်ဒၣ်ပမၤန့ၢ်လီၤတၢ်အုၣ်က့ၤခီၣ်က့ၤဖိယိယိဒီး ပသးထီၣ်တသ့ဒီး ပသးထီၣ်တသ့ဘၣ်နီၤ. ဘၣ်မနုၤအံၤ တၢ်အုၣ်က့ၤခီၣ်က့ၤန့ၣ် မ့ၢ်တၢ်တခါလၢကစၢ်ယွၤအဲၣ်ပှၤဒိၣ်မးအဃိဒီး ဟ့ၣ်ကလီဝါလီၤအဃိဒီးပမၤန့ၢ်လီၤ. ဘၣ်ဆၣ်ပကကဲထီၣ်အပျဲၢ်အဘီၣ်နီၢ်နီၢ်တဂၤလၢကသးထီၣ်အါမးဒီးအလၤကပီၤကအိၣ်ဖျါအီၤဒီး တသ့ဒံးဘၣ်နီၤ. အဃိတနံၤညါအံၤ ဒ်သိးပကသးထီၣ်အါမးဒီးပကကဲထီၣ်အပျဲၢ်အဘီၣ်လၢကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲသးလီဝဲဒၣ်အပျဲၢ်အဘီၣ်အပိာ်စၣ်အဂီၢ်န့ၣ် အလီၢ်လၢပကဘၣ်ဒိၣ်ထီၣ်ဝဲဒၣ် တနံၤဘၣ်တနံၤ တဆီဘၣ်တဆီ. ပမ့ၢ်အိၣ်ဒၣ်ထဲလၢတၢ်နာ်ဒီးအပတီၢ်ဒီး ပသးမံတသ့လၢၤဘၣ်. လၢတၢ်နာ်အဖီခိၣ်န့ၣ် ပကဘၣ်ပာ်ဖှိၣ်တၢ်သ့ၣ်တဖၣ်န့ၣ် ပာ်ဖျါဝဲဒၣ်လၢ 2 ပ့းတရူး အဆၢဒိၣ် 1 အဆၢဖိ 5 တုၤလၢ 7 န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးလီၤ. သၢခါတခါ, တၢ်လၢပကဒိၣ်ထီၣ် တၢ်လၢပသးထီၣ်ကန့ၢ်အဂီၢ်န့ၣ် အလီၢ်အိၣ်ဒိၣ်မးစ့ၢ်ကီး တၢ်လၢအအိၣ်လၢပကပၤသ့ၣ်တဖၣ်န့ၣ်, တၢ်အထူၣ်လၢအကပၤသ့ၣ်တဖၣ်န့ၣ် မ့ၢ်တဟ့ၣ်အီၤတၢ်ပျဲန့ၣ် အဝဲသးထီၣ်တသ့စ့ၢ်ကီး, မ့ၢ်ဒိးဃာ်အီၤ မ့ၢ်ကျံၤဃာ်အီၤန့ၣ် တၢ်ထူၣ်ဝဲန့ၣ်န့ၣ် သးထီၣ်ဝဲဒၣ်တသ့စ့ၢ်ကီးဘၣ်. အဃိစ့ၢ်ကီးဒီး တၢ်အထူၣ်လၢပကပၤ တၢ်လီၢ်လၢပအိၣ်သ့ၣ်တဖၣ်စ့ၢ်ကီး မ့ၢ်ဝဲဒၣ်တၢ်အကါဒိၣ်လီၤ. ပမ့ၢ်ကွၢ်လၢ လီၣ်ဖျါအဆၢဒိၣ် 22 အဆၢဖိ 11 န့ၣ်နီၤ, အဝဲတဲဝဲဒၣ် ပှၤအိၣ်ဝဲဒၣ်ဖဲန့ၣ်လွံၢ်ကလုာ်နီၤ, ပထံၣ်ဘၣ်ဝဲဒၣ်လၢပှၤတတီတလိၤတကလုာ်, ဒီး ပှၤအၢပှၤသီတကလုာ်, ဒီးပှၤတီပှၤလိၤ, ဒီးပှၤစီပှၤဆှံ အိၣ်ဝဲဒၣ်ပှၤလွံၢ်ကလုာ်. လၢပခိၣ်ပဃၢၤန့ၣ် ပမ့ၢ်အိၣ်ဒၣ်ဒီးပှၤတတီတလိၤ, လၢပခိၣ်ပဃၢၤန့ၣ် ပှၤတတီတလိၤအကျါဒ်ပကဘၣ်လဲၤလီၤ. ပှၤအၢပှၤသီအကျါဒ်ပကဘၣ်လဲၤလီၤ. ဘၣ်ဆၣ်လၢပကဆီလီၤပသးအလီၢ်ဒ်ပှၤသ့ၣ်တဖၣ်န့ၣ် မ့ၢ်တၢ်န့ၣ်ခါ လၢပကပၤဒ်ပကသးထီၣ်စ့ၢ်ကီး ကဲထီၣ်တၢ်ကီတၢ်ခဲဖးဒိၣ်လၢပဂီၢ်. အဃိသတးဒီး ပှၤလွံၢ်ကလုာ်အဝဲအံၤန့ၣ် အလီၢ်အိၣ်ဒိၣ်မးလၢပကဘၣ်ဆီလီၤစ့ၢ်ကီးပသးလၢပှၤစီဆှံတကလုာ်အကပၤဒ်သိးကနဲၣ်ပှၤကျဲ, အဝဲကဟ့ၣ်ပှၤတၢ်ပျဲဒ်သိးပကသးထီၣ်, အဝဲကတူၢ်ဆါသး ဒ်သိးပကသးထီၣ် အဝဲကဟ့ၣ်ပှၤတၢ်ပျဲ, ခီပညီကဟ့ၣ်ပှၤတၢ်ကပီၤဧါ, ကဟ့ၣ်ပှၤမ့ၢ်အီစၢ်, အဝဲတအီၣ်ဝဲခဲလၢာ်ဘၣ်. မ့မ့ၢ်အိၣ်လၢပှၤတတီတလိၤဒီး ပှၤအၢပှၤသီဒီး အဝဲကဟံးန့ၢ်ပတၢ်သ့ၣ်တဖၣ်ခဲလၢာ်ဒီး တမ့ၢ်ပဂံၢ်ပဘါကအိၣ်လၢပကသးထီၣ်ဘၣ်မ့ၢ်နီၤ. အဃိတနံၤညါအံၤ လၢပကသးထီၣ်အဂီၢ်သၢမံၤတမံၤန့ၣ် အလီၢ်အိၣ်စ့ၢ်ကီးလၢ ပ compound ပကပၤလၢပအိၣ် ပှၤသ့ၣ်တဖၣ်အံၤ မ့ၢ်တၢ်ကါဒိၣ်စ့ၢ်ကီးန့ၣ်လီၤ. ဒီးလွံၢ်မံၤတမံၤ တၢ်လၢပကဒိၣ်ထီၣ်အဂီၢ်န့ၣ် ကဘၣ်မ့ၢ်စ့ၢ်ကီးဝဲဒၣ် တၢ်အီၣ်တၢ်အီလၢအဘၣ်နီၤ, တၢ်အီၣ်တၢ်အီလၢ အလီၢ်အီၣ်, တၢ်အီၣ်တၢ်အီဒုးအိၣ်ဝဲဒၣ်အါမးလၢပကပၤဘၣ်ဆၣ် ပသွံၣ်ပထံလၢကစၢ်ယွၤတ့လီၤဃာ်ပှၤအံၤန့ၣ် ကြၢးဒီးတၢ်အီၣ်ဖဲလဲၣ်တခါလဲၣ်န့ၣ် ကစၢ်ယွၤဟ့ၣ်ပှၤတၢ်ကူၣ်သ့တၢ်သးဆးမ့ၢ်နီၤ. အဃိန့ၣ်အလီၢ်လၢပကဘၣ်သးဆးလၢတၢ်ဂ့ၢ်ဝဲန့ၣ်အဖီခိၣ်, တမ့ၢ်ပကဘၣ်အီၣ်တၢ်လၢတၢ်လၢပအဲၣ်ဒိးအီၣ်ဘၣ်, ပကဘၣ်အီၣ်တၢ်လၢကစၢ်ယွၤဒုးအီၣ်ဘၣ်လီၤနီၤ. အဃိန့ၣ် ဝံယၡါယၤအဆၢဒိၣ် 55 ဒီးအဆၢဖိ 2 န့ၣ်တဲဝဲဒၣ် သုလၢာ်စ့လၢတၢ်လၢအတမ့ၢ်ဘၣ်ကိၣ်အဂီၢ်, ဒီးသုမၤတၢ်လၢအတဒုးဘျဲးအီၣ်ဘၣ်န့ၣ်အဂီၢ်မ့ၢ်အဘၣ်ဘျဲၣ်နီၤ. တၢ်လၢအတဒုးဘျဲးအီၣ်ဘၣ်သ့ၣ်တဖၣ်န့ၣ် မ်မၤလၢာ်စ့ဒီးအီၣ်တဂ့ၤ. တၢ်လၢအတမ့ၢ်ကိၣ်သ့ၣ်တဖၣ်န့ၣ် မၤလၢာ်စ့ဒီးအီၣ်တဂ့ၤ. ခီပညီဒီးတဲဝဲဒၣ်လၢတၢ်သ့ၣ်တဖၣ်န့ၣ် ပကသးထီၣ်အဂီၢ်န့ၣ် ကဲထီၣ်ဝဲဒၣ် တၢ်တြီတခါလၢပကသးထီၣ် ပသးထီၣ်တန့ၢ်ဘၣ်မ့ၢ်နီၤ. အဃိန့ၣ် တၢ်ဖိလွံၢ်မံၤလီၤ. ပကသးထီၣ်အါအါအဂီၢ်န့ၣ် ပကဆိကမိၣ်လီၤပသး ပကဘၣ်လဲၤအုၣ်သံလၢဟီၣ်ခိၣ်လၢအဂ့ၤ, ခံမံၤတမံၤန့ၣ် ပကဘၣ်ဒိၣ်ထီၣ်တုၤလၢတၢ်အဲၣ်တၢ်ကွံလၢကစၢ်ယွၤအတၢ်ပၢဆှၢမၤစၢၤပှၤအပူၤ, ဒီးသၢမံၤတမံၤန့ၣ် ခိၣ်ဃၢၤလၢအအိၣ်လၢပကပၤသ့ၣ်တဖၣ်န့ၣ် ကဘၣ်မ့ၢ်ပှၤစီပှၤဆှံမး, ပကမ့ၢ်တဲဝဲဒၣ် ပကသုးဘူးဒီးပသးနီၤ. ဒီးလွံၢ်မံၤတမံၤ ပကအီၣ်တၢ်အီၣ်တၢ်အီလၢကစၢ် ကြၢးဒုးအီၣ်ပှၤသ့ၣ်တဖၣ် အန့ၣ်ဘၣ်န့ၣ် အဆၢကတီၢ်မ့ၢ်ဘၣ်န့ၣ် ပနၢ်ပၢၢ်လၢ ပကသၣ်ထီၣ်အါအါ ဒီးကစၢ်ယွၤအလၤကပီၤကအိၣ်ဖျါ ဒီးဒ်ကစၢ်ယွၤအကလုၢ်ကထါတဲဝဲပှၤအသိးလၢ ယိၤဟၣ် 15 အဆၢဖိ 8 မုၢ်ကဲန့ၣ် လၢသုသၣ်ထီၣ်အါမးအဃိန့ၣ် ယပၢ်လၤကပီၤအိၣ်ဖျါထီၣ် ဒီးသုကကဲထီၣ်ယပျဲၢ်ယဘီၣ်လီၤ. ဘၣ်မနုၤယက့ၤဆိကမိၣ်က့ၤ ယက့ၤဆိကမိၣ် ဘၣ်မနုၤလဲၣ်ကစၢ်ယွၤ ယမၤနတၢ်မၤဒီး ယဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒ်အံၤလဲၣ်. ဘၣ်ယက့ၤဖးလံာ်စီဆှံဖိတဆၢ ယလဲၤအီၤဒီးတဆၢဖိအံၤလီၤ. တဆၢဖိဘၣ်ကစၢ်ယွၤကတိၤတၢ်ဒီးယၤလီၤ. နကကဲထီၣ်ယပျဲၢ်ယဘီၣ်အဂီၢ်န့ၣ် ယဖးလံာ်စီဆှံအါလၢပယီၤကျိာ် အါတက့ၢ်ယၤအံၤခီနၤလၢလီၤ. ဖဲန့ၣ်န့ၣ် အဝဲတဲဝဲဒၣ်လၢ ငါအံၤတဘ့ၣ်အမှန်န့ၣ် ခီပညီတဘ့ၣ်အမှန်ဆိုတော့ လၢညါယမ့ၢ်ဒၣ်တဘ့ၣ်အတူၢ်လီၤ. တဘ့ၣ်အမှန်န့ၣ် တဲဝဲဒၣ် သင်တို့သည် သား၍များစွာသော အသီးတို့ကို သီး, ငါ့ခမည်းတော်၏ ဘုန်းကို ထင်ရှား၍ ငါ၏ တဘ့ၣ်အမှန် ဖြစ်စေမည်. အဃိန့ၣ် ပကမ့ၢ်ဝဲဒၣ်အပျဲၢ်အဘီၣ်နီၢ်နီၢ်လၢကစၢ်ယွၤ ကစၢ်ယ့ၣ်ၡူးခရံာ်သးလီဒီးသးမှတ်ချက်အဂီၢ်န့ၣ် မ့ၢ်ဝဲဒၣ်တၢ်တခါလၢပကဘၣ်သၣ်ထီၣ်အါမးလၢအပၢ်လၤကပီၤကအိၣ်ဖျါလီၤ. ပမ့ၢ်ဆိကမိၣ်က့ၤပတၢ်အိၣ်မူထံထံဆးဆးဒီး ယနၢ်ပၢၢ်လၢတၢ်ဆီတလဲဖိကမၤမၤအသးလၢတနံၤညါအံၤ ပတၢ်လဲၤခီဖျိအဂီၢ်လီၤ. ဒ်န့ၣ်အသိးလီၤ တၢ်လၢအပျဲၢ်အဘီၣ်, တၢ်လၢအပျဲၢ်အဘီၣ်န့ၣ် မၤတၢ်မနုၤလဲၣ်န့ၣ်, တၢ်လၢအပျဲၢ်အဘီၣ်မတၤဂ့ၤမတၤဂ့ၤန့ၣ် မၤတၢ်တၢ်လၢအသရၣ်အတၢ်အီၣ်အဂီၢ်လီၤ. အပျဲၢ်ဖဲလဲၣ်တဂၤမၤတၢ်န့ၣ် လဲၤသံကွၢ်မၤတၢ်လၢမနုၤအဂီၢ်လဲၣ်. အဝဲဒၣ်အသရၣ်ဟ့ၣ်အီၤတနံၤတစဲး န့ၢ်စါမ့ၢ်ဂ့ၤ လါကၢ်မ့ၢ်ဂ့ၤ ဘၣ်ဆၣ် အသရၣ်န့ၣ် အသရၣ်အဘျုးအဂီၢ် တၢ်သ့ၣ်တဖၣ်န့ၣ်မ့ၢ်လၢအသရၣ်လဲၤထီၣ်လဲၤထီအဂီၢ်လီၤ. အသရၣ်အတၢ်အီၣ်တၢ်အီအဂီၢ်. အဃိတနံၤညါအံၤ ပမ့ၢ်ကဲထီၣ်ယ့ၣ်ၡူးအပျဲၢ်အဘီၣ်နီၢ်နီၢ်လၢယ့ၣ်ၡူးဒုးကဲထီၣ်ပှၤန့ၣ် ပကဘၣ်မၤတၢ်တၢ်လၢယ့ၣ်ၡူးအတၢ်အီၣ်အဂီၢ်လီၤ. ဒီးကစၢ်ယ့ၣ်ၡူးခရံာ်အဝဲအတၢ်အီၣ်န့ၣ်မ့ၢ်တၢ်မနုၤလဲၣ်. ယိၤဟၣ်အဆၢဒိၣ် 4 အဆၢဖိ 32, 33 န့ၣ် ပထံၣ်ဘၣ်လံာ်စီဆှံအိၣ်တဆၢ, ယိၤဟၣ်အဆၢဒိၣ် 4 အဆၢဖိ 32 ဒီး 33 န့ၣ် တဲဝဲဒၣ် အပျဲၢ်အဘီၣ်သ့ၣ်တဖၣ်တၢ်သံကွၢ်, ရၤဘံဧၢ, အီၣ်တၢ်တက့ၢ်. ဒီးအဝဲဒၣ်စံးဘၣ်အီၤ, ယတၢ်အီၣ်လၢသုတသ့ၣ်ညါဘၣ်အိၣ်ဝဲလီၤ. မၤသးဒ်န့ၣ်ဒီး အပျဲၢ်အဘီၣ်စံးလိာ်သး, မ့ၢ်ပှၤဟဲဟ့ၣ်အီၤတ့ၢ်တၢ်တဂၤဂၤဧါ. တၢ်လၢအပျဲၢ်အဘီၣ်န့ၣ် ဆိကမိၣ်ကမၣ်ဒီးယ့ၣ်ၡူးထီဘိလီၤနီၤ, ပိာ်ယ့ၣ်ၡူးအခံထဲလဲၣ်ထဲလဲၣ်ဘၣ်ဆၣ်, ဘၣ်ဆၣ်တနံၤညါအံၤ ယ့ၣ်ၡူးစံးဘၣ်အီၤ, ယတၢ်အီၣ်မ့ၢ်လၢ ယကမၤတၢ်ဖဲပှၤလၢအမၢလီၤယၤတဂၤန့ၣ်အသး, အဝဲအံၤ ကစၢ်ယ့ၣ်ၡူးခရံာ်အတၢ်အီၣ် မ့ၢ်ဝဲဒၣ် ကမၤတၢ်ဒ်ပှၤလၢအမၢလီၤတဂၤအသး. အဃိတနံၤညါ ပမ့မ့ၢ်ယ့ၣ်ၡူးအပျဲၢ်အဘီၣ်, ပတၢ်မၤန့ၣ်ကဘၣ်မ့ၢ်ဒၣ်ဝဲလၢကစၢ်ခရံာ်အတၢ်အီၣ်အဂီၢ်လီၤ. တၢ်အီၣ်ဝဲအံၤန့ၣ်မ့ၢ်ဒၣ်လၢ ပကဘၣ်မၤတၢ်တၢ်ဒ်ပၢ်လၢအမၢလီၤအီၤဘၣ်အသးလီၤ. ကဲ မ့ၢ်စ့ၢ်ဒ်န့ၣ်န့ၣ် ပၢ်မၢလီၤကစၢ်ယ့ၣ်ၡူးခရံာ် တၢ်ဘၣ်ကစၢ်ယွၤအသးန့ၣ်မ့ၢ်တၢ်မနုၤလဲၣ်. ပမ့ၢ်ကွၢ်လၢယိၤဟၣ်အဆၢဒိၣ် 6 အဆၢဖိ 38 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် အဂ့ၢ်ဒ်အံၤ, တမ့ၢ်ဘၣ်ယဟဲလီၤလၢမူခိၣ်ဒ်သိးယကမၤဖဲဒၣ်ယသးဘၣ်, မ့ၢ်ဖဲဒၣ်ပှၤလၢအမၢလီၤယၤတဂၤအသးလီၤ. ကယဲၢ်ပှၤလၢအဟ့ၣ်လီၤယၤတဂၤလၢ်လၢ်န့ၣ်, ဒ်သိးအသုတဒုးဟါမၢ်တဂ့ၤ, မ့ၢ်ဒ်သိးယကဒုးဂဲၤဆၢထၢၣ်က့ၤအီၤလၢမုၢ်နံၤကတၢၢ်န့ၣ်, မ့ၢ်ပှၤလၢအမၢလီၤယၤတဂၤအသးန့ၣ်လီၤ. ကယဲၢ်ပှၤလၢ တၢ်ပာ်ဟ့ၣ်သးတဂၤဂၤန့ၣ်, သုတတုၤဆူတၢ်ဟးဂီၤတဂ့ၤအဂီၢ် သးကဘၣ်မၤတၢ်သးခုကစီၣ်န့ၣ်မ့ၢ်ဝဲဒၣ် သးပာ်အတၢ်မၤလီၤ. တနံၤညါအံၤ ပဝဲနၤယၤတဂၤစုာ်စုာ် ကစၢ်ယွၤဟ့ၣ်လီၤဃာ်ပှၤမူဒါလၢပှဲၤ လၢပကဟ့ၣ်ပှၤလၢအကတုၤဆူတၢ်ဟးဂီၤသ့ၣ်တဖၣ် ဒ်သိးအသုတတုၤဆူတၢ်ဟးဂီၤအဂီၢ်န့ၣ် အဝဲန့ၣ်မ့ၢ်ဝဲဒၣ် ပၢ်ကစၢ်အတၢ်အီၣ်. အဃိတနံၤညါအံၤ ပမ့မ့ၢ်အပျဲၢ်အဘီၣ်နီၢ်နီၢ်န့ၣ် ပတၢ်မၤအကါဒိၣ်ကတၢၢ်န့ၣ်မ့ၢ်ဒၣ် ပှၤလၢကစၢ်ယွၤဟ့ၣ်လီၤဃာ်ပှၤမူဒါသ့ၣ်တဖၣ် တတုၤဆူတၢ်ဟးဂီၤဘၣ်. အဃိန့ၣ် မူဒါလၢကစၢ်ယွၤဟ့ၣ်လီၤပှၤ မ့ၢ်မတၤမတၤဒ်အလီၢ်လၢကဘၣ်ဃ့ဘါထုကဖၣ်တၢ်ဒိၣ်မး. ခရံာ်ဖိတဂၤအတၢ်အိၣ်မူဒ်တၢ်ဃ့ဘါထုကဖၣ်တၢ်ဒ်မ့ၢ်တၢ်အကါဒိၣ်လီၤ. တၢ်ဃ့ဘါထုကဖၣ်တၢ်တဂၤမ့ၢ်ဂ့ၤ တၢ်ဃ့ဘါထုတၢ်အါဂၤမ့ၢ်ဂ့ၤ မ့ၢ်တၢ်အကါဒိၣ်ဒိၣ်မးန့ၣ်လီၤ. အဃိတနံၤညါအံၤ တၢ်ဆၢကတီၢ်အိၣ်တ့ၢ်စှၤဒိၣ်မး, အိၣ်တ့ၢ်စှၤကျါဒိၣ်မးန့ၣ် လၢယဂီၢ်တၢ်ဆၢကတီၢ်အိၣ်စှၤဒိၣ်မး, စှၤမးတကးဘၣ် ယကဘၣ်မၤသးခုကစီၣ် အိၣ်တ့ၢ်လီၤကစၢ်ယွၤဟ့ၣ်ယၤတၢ်ခွဲးတၢ်ယာ်ဖိတဆဲးဘ့ၣ်ဖိလီၤ. ဆဲးဘ့ၣ်ဖိပူၤန့ၣ် ဒ်သိးယကမ့ၢ်က့ၤ အပျဲၢ်အဘီၣ်နီၢ်နီၢ်တဂၤန့ၣ် အလီၢ်လၢဘၣ်လဲၤဒီးသၣ်ထီၣ်ဝဲဒၣ်အါမး, ဒီးပၢ်လၤကပီၤကအိၣ်ဖျါအဂီၢ်န့ၣ် မ့ၢ်ဝဲဒၣ် ကစၢ်ယွၤကတိၤတၢ်ဒီးယၤလၢတဂီၤအံၤ, ဒီးမ့ၢ်စ့ၢ်ကီးတၢ်တခါလၢယအဲၣ်ကီဟ့ၣ်နီၤယွၤပှၤဂီၢ်မုၢ်လၢတနံၤအံၤလီၤ. လၢသုဂီၢ်ဒီး မ့ၢ်တမ့ၢ်ဒ်န့ၣ် ကအိၣ်ဒၣ်လၢသုတၢ်ကတိၤတၢ်ဒီးကစၢ်ယွၤအစုပူၤလီၤ. သုတဂၤဒီးတဂၤ ယွၤပှၤဂီၢ်မုၢ်တဂၤဘၣ်တဂၤစ့ၢ်ကီး ယနၢ်ပၢၢ်လၢကစၢ်ယွၤကတိၤဃာ်တၢ်ဒီးအဝံၤစ့ၢ်ကီးလံ. အဂ့ၢ်ဒ်အံၤ, ယွၤပှၤဂီၢ်မုၢ်ပှၤသ့ၣ်တဖၣ်အံၤ ပမ့ၢ်ပှၤသ့ၣ်တဖၣ်လၢ လဲၤတၢ်ဒီးယွၤအဃိန့ၣ် တနံၤညါအံၤ ကစၢ်ယွၤမ့ၢ်တကတိၤတၢ်ဒီးပှၤဒီး ပလဲၤတၢ်မနုၤမးတသ့ဘၣ်. အဃိန့ၣ် ပကမ့ၢ်ဝဲဒၣ် အပျဲၢ်အဘီၣ်လၢ ကစၢ်ယွၤ ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲသးမးလၢ ဒုးကဲထီၣ်ပှၤအဂီၢ်န့ၣ် အလီၢ်အိၣ်ဒိၣ်မးလၢ ပကလဲၤဒီးသးထီၣ်အါမး, တတဲဝဲလၢ လဲၤဒီးမၤပသ့တၢ်မနုၤမနုၤ, တတဲဝဲလၢလဲၤဒီးဃုပသ့တၢ်ကူၣ်ဘၣ်ကူၣ်သ့, တတဲဝဲလၢလဲၤဒီးဃုတၢ်ထူးတၢ်တီၤ, တတဲဝဲလၢလဲၤမၤဘူၣ်မၤတီၢ်တၢ်အါအါ, တၢ်သ့ၣ်တဖၣ်ဒုးလိၣ်ခဲလၢာ်လီၤ. ဘၣ်ဆၣ်သနာ်က့ တၢ်လိၣ်အဒိၣ်ကတၢၢ်ဒုး လဲၤဒီးသးထီၣ်အါမး, တနံၤညါအံၤ မ်ပကလဲၤဒီးသးထီၣ်အါမးတက့ၢ်န့ၣ် မ့ၢ်ဝဲဒၣ်ကစၢ်ယွၤကလုၢ်ကထါဖုၣ်ကိာ်လၢမုၢ်ဂီၤနၣ်ရံၣ်အံၤလီၤ. ကစၢ်ကဆိၣ်ဂ့ၤကလုၢ်ကထါဒီးယွၤပှၤဂီၢ်မုၢ်ကိးဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ.